နမၤတဂ့ၤ. အီလံလဲၤန့ၢ်နီၢ်ဖးလံယဲ, က့လီၤ, နကဆိ. နနီၢ်တဂၤမး အိၣ်လၢ USA နီၢ် Korea နီၤ, ဒီးဖိသၣ်ဒီး ခါလၢဖိလၢဖိ ဖိထီၣ်ကၠိ ခံဂၤမးန့ၣ်, ဖိန့ၣ်တၢ်စံးဖိလၢဒီးနဖိန့ၣ်တၢ်ကဲဖိနီၤ. အဝဲန့ၣ်တထံၣ်ဘၣ်ပဝဲနီတဘျီဘၣ်, နာ်က့ နပာ်အိၣ်ပှၤဒီးနဟ့ၣ်ဒီးပဖိပလံၤသ့ၣ်တဖၣ်တၢ်ဖံးတၢ်ညၣ်မးနီၤ, ဒီး ကိၣ်ဘိ, ကိၣ်ထီၣ်အီလီၤ, ကိၣ်ထီၣ်အီလီၤ. နမၤတဂ့ၤ. နမၤတဂ့ၤ. နမၤတဂ့ၤ ဖိဒိၣ် နမၤတၢ်အံၤလၢပူၤကွံာ်. မၤလၢၤဘၣ်, တၢ်တဘိဒုးဖျါလၢတပာ်ဟံးန့ၢ်ကဘၣ်ယိၤ, တၢ်တဘိနတမၤဘၣ်နီၤ, မၤဘၣ်, လၢဝဲဘိမး, ယဆိ, တၢ်ဘိ, ဟဲကိးဘၣ်တၢ်ပာ်, အသံတဂ့ၤဘၣ်လၢ, ဖိပာ်မးယကိးနၤ. ဒီပုၢ်ဝဲၢ် စးလၢ ယဝဲဒၣ်ယနီၢ် Love Flower မ့ၢ်နီၤ, အဝဲဒၣ်တချုးလၢ ဘီလိတအိၣ်ဘၣ်, ဘီလိပကအူသ့ၣ်ဖးဂီၢ်တအိၣ်ဘၣ်မး အဃိဒီး ပကဒိးအီၣ်ပြၢမ့ၢ်တလဲၤခိၣ်သၣ်ဃံနီၤ, ပှၤလၢမ့ၢ်န့ၢ်တၢ်ဂၤန့ၣ် 5000 ယဲနီၤ, နနီၢ်လၢဝဲဒၣ် North Korea နီၤ, USA North Korea နီၤ, အဝဲဒိးအီၣ်ပြၢမ့ၢ်န့ၢ်တၢ်ဂၤန့ၣ် 5000 နီၤယဲနီၤ, ယကိးဒီး တၢ်ခံသၢယၤ, အ့ၣ်ခံန့ၣ် အ့ၣ်အ့ၣ်ဧါ, ဘၣ်အ့ၣ်ဧါ, ဘၣ်အ့ၣ်လံ, ဘၣ်အ့ၣ်လံ, ဒီပုၢ်ဝဲၢ် ဒီးဘၣ်မးနီၤ ကဲကီ အဝဲ ဝဲ, ဝဲ, တၢ်လီၤန့ၣ်, တၢ်လီၤန့ၣ်, ဖံလဲၤဖးလံတၢ်ကျၢၤ, ဖံလဲၤဖးလံတၢ်ကျၢၤလီၤ. တမၤဖးဒၣ်ဖံလဲၤ. ဝဲဒီးဝဲန့ၣ်ဘ့ၣ်က့ၤလံဧါနီၤ, ဒီးဝဲယၤဘ့ၣ်က့ၤ န့ၣ်ဘ့ၣ်က့ၤလံ. အီလံလဲၣ်န့ၣ် နီၢ်ပာ်လံယဲ, ဒ် ဒီပုၢ်ဝဲၢ်ထုးဝဲပျၢ်က့ၤပျၢ်က့ၤလီၤ, နကစိ, ဒီပုၢ်ဝဲၢ် မ့ၢ်တၢ်ခံဂၤလီၤ, မ့ၢ်တၢ်ခံလၢဝဲဒၣ်မ့ၢ်ဆူလီၤ နံၤနီၢ်ဘၣ်ဘၣ်, မ့ၢ်ချ့, ဖံလဲၣ်ယဲ ဖံလဲၣ်ယဲခံကျါလၢနီၤ, မ့ၢ်ချ့ ဖးလံတၢ်ကျၢၤ ဖးလံတၢ်ကျၢၤလီၤ, ဝါ ဝါ ဝါ, ဖးလံတၢ်ကျၢၤ ဖးလံန့ၣ်တၢ်လီၤ ဖးလံန့ၣ်တၢ်လီၤ, ဖံလဲၣ်မ့ၢ်ချ့ ဒိၣ်ဖုတၢ်ကျၢၤလီၤ ဒိၣ်ဖုတၢ်ကျၢၤလီၤ မ့ၢ်ချ့ မ့ၢ်ချ့ ဒိၣ်ဖု. မ့ၢ်တၢ်န့ၢ်လံဝဲဒၣ်တၢ်ခံဂၤလံ, သရၣ်မုၣ်မး အိၣ်လီၤ သရၣ်မုၣ်မး. ဘၣ်အီၣ်ဆိလၢအဘ့ၣ်ဒီးလံ အီၣ်ဘ့ၣ်န့ၣ်ဧါ, ကိးသၣ်ဃံလိာ်နၤဃံယါယါ. ဝဲဒၣ် တၢ်ဝံတၢ်နါဒီး တၢ်တဲမးမးလံနီၤ ဒိၣ်နီၤ, ကနီၤဒိၣ်ဝဲ, နမူဆဲးဒိၣ်ဝဲ, ဝံၤန့ၣ်ဒိၣ်ဝဲ, အကသံဝဲနီၤဒိၣ်ဝဲ, ပတၢ်ဖးဒိၣ်ဖျၢၣ်, အီၣ်ဝံၤန့ၣ်ဒိၣ်ဝဲ, ဘၣ်ခဲလၢာ်ဝဲဒိၣ်ဝဲ, ဘၣ်ခဲလၢာ်ဝဲ အီၣ်ခဲလၢာ်မ့ၢ်န့ၢ်တၢ်န့ၢ်ယဲၢ်ကျါဒိၣ်ဝဲ, ဖးန့ၢ်ဝဲဒိၣ်ဝဲ န့ၢ်ဘၣ်က့ယဲၢ်ကျါဒိၣ်ဝဲ အယၤသံဝဲနီၤ. ဒိၣ်ဖုတၢ်ကျၢၤ ဒိၣ်ဖုတၢ်ကျၢၤ ဒိၣ်ဖုတၢ်ကျၢၤလံ, ဝဲလဲၤလဲၤန့ၣ်ကွၢ်, ဖးလံလဲၤတၢ်ကျၢၤလီၤ ဖးလံလဲၤတၢ်ကျၢၤလီၤ မ့ၢ်က့ ဒိၣ်ဖုအ့ၣ်ဒီးကလၢလီၤဒီး ဒိၣ်ဖုနီၤ. ဒ်လၢဒၣ်နၤန့ၣ်, တဘၣ်လဲၣ်, မ့ၢ်တလဲၤကီးယၤ, ကနီၤ ကနီၤ ကနီၤဝါ အဘူးအဘူး, တဘၣ်ဒံးဘၣ်, မ့ၢ်တလဲၤခိၣ်တၢ်ခံကံၣ်ညီတဖုနီၤ. ဖးလံာ်တၢ်ကလုၢ် ဖးလံာ်တၢ်ကလုၢ်, ဝ့ဝ့ ဖးလံာ်ညီကဲလီၤ, ဝ့ဝ့ဝ့. ဖးလံာ်တၢ်ကလုၢ် ဖးလံာ်, ယလံာ်ယၤအံၤ, ဖးလံာ်မ့ၢ်ခဲတၢ်ဖု, ဖးနၢ်ဖိနီၤ, လီၤတၢ်သ့ၣ်ဖးမၤ, စးသ့ၣ်ဖးအံၤ, လၢထံးသ့ၣ်ဖးလံယၤထံးအီၤ. စးလံအီၤန့ၣ်ဒ်, ကျဲတၢ်ကျဲတၢ်လီၤဖံလဲၤခီဒၣ်, ဒိဝဲဒိဝဲ. မ့ၢ်န့ၣ်ဖးလဲၢ်န့ၣ်တလီၤ ဖးလဲၢ်န့ၣ်တလီၤ. ဒီပုၢ်ဝဲၢ်ခိၣ်နူာ် ဒီပုၢ်ဝဲၢ်, ခိၣ်နူာ် ခိၣ်နူာ် ဒီပုၢ်ဝဲၢ်, ခိၣ်နူာ်လီၤတဲာ် ဒီပုၢ်ဝဲၢ် နဘၣ်အီၣ်ဆၢလီၤခိၣ်နူာ်. ဘိကနၢၤလံဧါ ဒိ ဘိကလၢလံဧါ, အိၣ်ဒံးဧါ ဒိ အိၣ်ဒံး အီၣ်မ့ၢ်, အီၣ်မ့ၢ်လီၤမ့ၢ်လီၤ ဒိ, ဒိဖဲလဲၣ်တၢ်ကလၢလီၤဒီး. အဝဲဒၣ် နနီၢ်တဂၤမး အိၣ်လၢ USA နီၢ် Korea နီၤ, ဆၢဒီးပတၢ်ကအီၣ် ခါလၢခိၣ်လၢဖိ ထီကၠိ ခံဂၤမးန့ၣ်နီၤ, ဖိန့ၣ်တၢ်စံးဘျုးစံးဖှိၣ်လၢမ့ၢ်ဒုးအီၣ်နဖိန့ၣ်တၢ်ကဲးဖိနီၤ. တၢ်ဘျုး, အဝဲ နတထံၣ်ဘၣ်ပဝဲနီတဘျီဘၣ်, နာ်က့ နပာ်အိၣ်ပှၤ ဒီးနဟ့ၣ်ဒီးပဖိပလံၤသ့ၣ်တဖၣ်တၢ်ဖံးတၢ်ညၣ်မးနီၤ, ဒီးကဲဂ့ၤကဲဘၣ်လၢအသုဂီၢ်က့ၤ အသုအီၣ်ဒီးနကွၢ်နပာ်မူက့ၤမးနီၤ, အဃိသတးန့ၣ်န့ၣ် စံးဘျုးဘၣ်နၤဖးဒိၣ်, ဒီး ခါဆူညါနတၢ်ဖံးတၢ်မၤအပူၤမ့ၢ်ဂ့ၤ နတၢ်အိၣ်မူအပူၤမ့ၢ်ဂ့ၤ နကခီဖျိဘၣ်ဂ့ၤဂ့ၤဘၣ်ဘၣ်, ဒီးပူၤဒုၣ်ပူၤဒါ လၢနတၢ်ဖံးတၢ်မၤအပူၤမ့ၢ်ဂ့ၤ နကလဲၤထီၣ်လဲၤထီဘၣ်တပူၤဘၣ်န့ၣ်တက့ၢ်. မ့ၢ်တၢ်ဆၢဂ့ၤဆၢဝါဘၣ်နၤ, တၢ်ဘျုး. ပသရၣ်မုၣ်ကၠိခိၣ်လၢပသဝီမးအဃိန့ၣ်နီၤ, မ့ၢ်ပှၤကၠိဖိမုၣ်လံၤမုၣ်ပှၢ် ကၠိဖိမိၢ်ပၢ်ဟဲအီၣ်ပှၤဒဲးလီၤနီၤ, အဃိန့ၣ် လီၤဒိဝဲမနုၤန့ၣ်တၢ်လီၤဒိဝဲ, နၤလၢဒိဝဲ. မၤတၢ်ဆါကံဒံတခီဒီးနီၤ အီၣ်တၢ်ကွၢ်တၢ်အံၤလၢအပူၤ, ပဒိၣ်ဘု, မတၤန့ၢ်တၢ်လီၤမကီ, နၤလီၤ, န့ၢ်တၢ်န့ၢ်စါလီၤ, ယဲၢ်ပီလၢ်, ယဲၢ်ကလးညါဒီး ယဲၢ်ပီလၢ်, မ့ၢ်ဒီး, နတဲယဲၢ်ပီလီၤဒ်တယာ်ဘၣ်လဲၣ် ဟးဒိၣ်, ဟးဒိၣ်. နတဲန့ၢ်တၢ်နီတဘျီ နအီၣ်လဲၤကၠီ, ဘၣ်လဲၣ်, နအီၣ်ဃၣ်ဒိၣ်, အီၣ်ဘျဲးလံအီၤဒံးဒိၣ်, မၤဖျၢၣ်ဒံးဧါ, တ့လၢၤဘၣ်နီၤ. အဝဲန့ၣ်ကဲယပုၢ်မး, အဝဲပုၢ်, အဝဲကၢ်မံၤအီၤ Sweet မး, အဝဲမ့မ့ၢ်လၢ channel မံၤအီၤဒီး I'm Karen နီၤ, အဝဲန့ၣ်ကဲယဒ့မုၣ်, ဒီးယပုၢ်န့ၣ်နီၤ ဖးထီပူၤနီၤ, အဝဲဟဲသူၣ်ဖှံသးဖှံဒီးစံးဘျုးဖးဒိၣ်ညါ, ဟဲလၢပတဝီ, ပတဝီန့ၣ် ကဲတဝီတဖျၢၣ်လၢၤဘၣ် တသ့ၣ်ညါကကြီဘၣ်, ပှၤဟဲတဟဲပသးခုစံးဘျုးသုဘၣ်ဒိၣ်ညါ, လၢထံထံတၢ် ဘၣ်ကီလဲၣ်, အဝံၤဒၣ်န့ၣ်, တၢ်ခီသၣ်လၢဖျၢၣ်ဒံး တဒ့ကလၢတပၤဒံးနီၤ, ပဖံခီအံၤဘၣ်နီၤ ပဖဲဒီး, လၢတၢ်ကူၣ်ခါအံၤ ပဖဲဒီး ဒိၣ်ဘုနီၤ ပဖဲ, နီၤပဖဲဒီး မ့ၢ်ဒိထီၣ်ဒီး နကွၢ်က့ၤဒီးနီၤ, ဒိၣ်ဘု, ဒိၣ်ဘု, အဒိၣ်ဘုတၢ်ဂ့ၤမးဘျုးလံယၤ, ဘၣ်ယၤဘၣ်ယၤမုၢ်ပှၢ်လၢဝဲ, ဒီးယအီၣ်မ့ၢ်တလဲၤညါ အီၣ်မ့ၢ်တလဲၤညါဒီး ကီၢ်ဘိကိၣ်လူၤယဲန့ၣ် ဘ့ၣ်လီၤကပူၤဝဲဒၣ်, ကဲနသးဝံၣ်, မၤတၢ်သးဝံၣ်ဖးဒိၣ်, မၤလၢယမုၢ်နီၤလီၤန့ၣ်, ဝဲ, မၤမုၢ် ဒိၣ်မုၢ်သးဝံၣ်ဒီးဘၣ်ဒုးဝဲလီၤ. မၤမုၢ်ဒိၣ် မၤအကနၣ်မုၢ်ကနၣ်မုၢ် မၤမုၢ်ဒိၣ်. ဝဲနုာ်ကသီတဘၣ်ယဘၣ်, တဘၣ်ဒံးဘၣ်, နာ်က့ခိးကွၢ်လံဟဲကလီၤဖဲနီၤ. မၤဖးဖျၢၣ်, မ့ၢ်ကတီၢ်ခံမုၣ်ဖိ, မ့ၢ်ကတီၢ်ခံမုၣ်ဖိန့ၣ်ဝဲလၢပယီၤန့ၣ်, ဝဲန့ၣ်ပယီၤပာ်တၢ်ဟီၣ်ကိးပသူန့ၣ်, ပှၤ ဝဲမုၣ်ကနၤကွၢ်က့ၤဧါ, ဝဲပကရံးဝဲ, ထုကဖၣ်တၢ်ဒ်, ပှၤဟ့ၣ်ဒီးထုကဖၣ်တၢ်စဲးဝဲယဒီး, တၢ်ဘျုး, တၢ်ဘျုး, တၢ်ဘျုး. လီၤဖဲလဲၣ် နီတဘျီလံဧါ, လဲၤမၤဒီးယၤအိၣ်ဒံးဒီး, လၢန့ၣ် တၢ်ညၣ်လၢန့ၣ်ဧါ, လဲၤလၢလဲၤဟံးအီၤဒီး, မၤဖဲလဲၣ်, မၤအီၤဒံးမ့ၢ်ဧါ, နီတဘျီဒံးဝဲလဲၣ်. ဟဲက့ၤဘၣ်, လၢတကပၤလံမးနီၤ, တၢ်တကပၤနီတဂၤဒ်လဲၣ်လီၤယၤနီၤ. တၢ်နနဲၣ်အလိၣ်တံၢ်ဝဲၤလိၣ်လၢၤလီၤ. အလိၣ်တံၢ်ဘဲနီၤ. မ့ၢ်ဘၣ်နီၤ, မ့ၢ်တလဲၤညၣ်နီတဝံၣ်ဘၣ်နီၤ, နီဝံၣ်ဒၣ်အလိၣ်တံၢ်တခါလၢ်, တၢ်လၢက့ၤဘၣ်မၤန့ၢ်အလိၣ်တံၢ်လဲၤလဲၤလီၤဒီး. အဝဲ, မိၢ်ခါဝဲအီၣ်ဂၤလဲၣ်, အီၣ်ဂၤလဲၣ်, အီၣ်အိၣ်ဒံး, ဘၣ်လဲၤလံတဲလဲၣ်, တၢ်နၢ်ဟးဒိၣ်, ဒွံးအီၣ်ဟ့ၣ်ဒီးအီၣ်ယၤယဲဒၣ်လံ, ဒ်နတဲကိးလၢတၢ်နၢ်ဟးဒိၣ်ဘၣ်, က့ၤနစုဘၣ်ဂၤဒီး, ဘျဲလံ, သုဖးယဲၢ်. အီၣ်ဘၣ်ဖိဒိၣ်ကၢ်လံၤ ကုလီၤခိၣ်ကိးမၤသ့အီၣ် အိၣ်အိၣ်ဖဲလဲၣ် အိၣ်ဖိလီၤ အိၣ်ဆူၣ်အိၣ်ချ့ ဘ့ၣ်မုၢ်ကုဖှံ ဖဲလီၤဖှံကၠီ တဘၣ်ကိၢ်တဘၣ်ဆ့ တဘၣ်ဖိတဘၣ်နၤ တဘ့ၣ်ထံၣ်ဘၣ်တၢ်ကလုၢ် အိၣ်လၢ မုၢ်လၢ်ဖးဒီးန့ၢ်ဘျုးန့ၢ်ဖှိၣ် တၢ်ဆိၣ်ဂ့ၤခဲလၢာ်ခဲဆ့.